မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟဲစိာ်န့ၢ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤ လၢတၢ်အိၣ်ဆူၣ်အိၣ်ချ့ ဒီးတၢ်သူၣ်ဖှံသးညီ ဒီးတၢ်မၤန့ၢ်အီၣ်ကဲ ဒီးတၢ်အီၣ်ကုာ်အီပှဲၤ ဒီးတၢ်အိၣ်ကူအိၣ်ခိးဒီးတၢ်ဃူတၢ်ဖိးန့ၣ် မ့ၢ်တၢ်ဆၢဂ့ၤဆိးဝါဘၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်လၢကီၢ်ချၢကီၢ်ပူၤဒ်န့ၣ်လီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကဒုးနၢ်ဟူလီၤဘၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ ဖျါဒ်သိးဒီး တၢ်ဆှၢထီၣ်န့ၢ်ယၤအသိးလီၤနီၤ. အဆိကတၢၢ်န့ၣ် ပကလဲၤလၢကီၢ်ရ့ၣ်ဘျံးဒဝဲၢ်သုးက့လွံၢ်, ကီၢ်ရ့ၣ်ဘျံးဒဝဲၢ်သုးက့လွံၢ် တနီသရံၣ်ကီၢ်ဆၣ် လၢတၢ်ဒုးကစီၣ်တကပၤနီၤ ဖဲဒၣ် 15 သီ, 12 လါဘဲ 2025, တၢ်ဒုးကဲထီၣ် ပပှၤဘၣ်ဒိသၢဂၤ, မ်ဒုၣ်ဒါအတၢ်ဘၣ်ဒိဘၣ်ထံးဒ်န့ၣ်အိၣ်လီၤ. နကမၤန့ၢ်ဝဲဒၣ် တလီၤတံၢ်လီၤမံဘၣ်မး, ခီဖျိလၢပကတဲအံၤလဲၣ်န့ၣ် တၢ်ဒုးကဲထီၣ်တဘျီတဘျီဂ့ၤန့ၣ် တၢ်လၢပမၤန့ၢ်ဘၣ်တၢ်ကစီၣ်ဒ်သိးယတဲညီနုၢ်လီၤ ပမၤန့ၢ်ဘၣ်လၢ ဒူဖိသဝီဖိလီၤ. ခီဖျိ ဒူဖိသဝီဖိတအိၣ်လၢ ဒူဖိသဝီဖိဘၣ်အဃိဒီး လၢပကဒိးန့ၢ်ဘၣ် ဒုၣ်ဒါ အတၢ်ကစီၣ်န့ၣ် မ့ၢ်တၢ်ဂ့ၢ်ကီတခါစ့ၢ်ကီးလီၤနီၤ. ဒီး တၢ်ဒုးကဲထီၣ်ဝဲဒၣ် ခံဘျီနီၤ တနံၤဃီန့ၣ် ဖဲဒၣ် 15 သီန့ၣ်, 15 သီတၢ်ဒုးကဲထီၣ်ဝဲခံတီၤ, ဒီး အပှၤဘၣ်ဒိန့ၣ်မး လၢပ KNU KNLA အပှၤဒီးဘၣ်ဒိဒၣ်သၢဂၤန့ၣ် နကဲန့ၣ် တဘၣ်လၢကတုၤလၢတၢ်သူၣ်အုးသးအုးဒ်တအိၣ်ဘၣ်. နကကူစါယါဘျါက့ၤဝဲဖဲဒၣ် တၢ်ဆါဟံၣ် ဖဲဒၣ်သုဝဲသ့ၣ်တၢ်ဆါဟံၣ်န့ၣ် ကူစါယါဘျါဝဲန့ၣ်စ့ၢ်ကီးန့ၣ်လီၤဒီး တတုၤဆူ တၢ်ဆါဟံၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤဘၣ်. ဒီး ဒုၣ်ဒါန့ၣ် ထုးထီၣ်ဝဲဒၣ် ပှၤဃိာ်ဖိ လၢဘျံးဒီးတနီသရံၣ်, ဒုၣ်ဒါန့ၣ်ထုးထီၣ်ဝဲဒၣ်ပှၤဃိာ်ဖိ ပှၤထီဖိမး, ပှၤဃိာ်ဖိ လၢဘျံးဒီးတနီသရံၣ်န့ၣ်, ဒီးဟ့ၣ်ဒုးထီၣ်ဝဲဒၣ်သုးတၢ်မၤလိတနွံ, တနွံန့ၣ်ဝံၤဒီးဟ့ၣ်လီၤဝဲတၢ်စုကဝဲၤဒီး နီၣ်ထီၣ်ဝဲဒၣ်ဆူမီဒီး, ဒီးမီဒီးအကျဲန့ၣ် ဒုၣ်ဒါအတၢ်တိာ်အတၢ်န့ၣ်ကျဲန့ၣ် ကျဲသၢဘိ, ကျဲအိၣ်ဝဲသၢဘိ, သၢဘိန့ၣ် ကဘၣ်မၤန့ၢ်တန့ၢ်တဘိ, အဝဲန့ၣ်ဒုၣ်ဒါအတၢ်တိာ်အတၢ်ရဲၣ်တၢ်ကျဲၤ ထုးထီၣ်ဝဲဒၣ်ပှၤဃိာ်ဖိလၢ ဘျံးဒီးတနီသရံၣ်, ဒီးဟ့ၣ်ဒုးထီၣ်ဝဲသုးတၢ်မၤလိ, ဒီးဟ့ၣ်ဒုးထီၣ်ဝဲသုးတၢ်မၤလိတနွံ, ဒီးဟ့ၣ်ဒုးဖီၣ်ထီၣ်ဝဲဒၣ်တၢ်စုကဝဲၤဒီး နီၣ်ထီၣ်ဝဲဒၣ်ဆူ တၢ်ဒုးပျီပူၤလီၤ. သုးတၢ်မၤလိနီၣ်ထီၣ်တနွံဒီး ယဆိကမိၣ်ဒီး ဖဲစံၣ်ထွဲစံၣ်န့ၣ် ယီၢ်ဝဲဘၣ်ဂၤတဲတဘၣ်ဘၣ်. ပှၤပထီၣ်တၢ်မၤလိဘီ လါလါမး ပယီၢ်စံၣ်ထွဲစံၣ်ဘၣ်လီၤဒီး ဆူချၢဃာ်, ဆူလီၢ်ခံဆူချၢဃာ်ဒီး မဲာ်ညါဃာ်စံၣ်ထွဲ, စံၣ်ဃာ်ထွဲဃာ်ဒီး လၢအလါညါ, ပှၤကညီတနီၤတလါမး မၤဝဲတဘၣ်ဒံးဘၣ်အိၣ်. အဃိန့ၣ် ထုးထီၣ်ဝဲဒၣ်ပှၤဃိာ်ဖိဒီး ဟ့ၣ်ဒုးထီၣ်ဝဲသုးတၢ်မၤလိတနွံဒီး နီၣ်ထီၣ်ဝဲဆူတၢ်ဒုးပျီပူၤလီၤ. ဒီးလၢမီဒီးန့ၣ် ကျဲအိၣ်ဝဲဒၣ်သၢဘိ, မ်ကျဲသၢဘိန့ၣ် ဒုၣ်ဒါအတၢ်တိာ်ထီၣ်အတၢ်ရဲၣ်တၢ်ကျဲၤန့ၣ် ကဘၣ်မၤန့ၢ်ဝဲဒၣ် တဘိ, တဘိန့ၣ် ကဘၣ်မၤန့ၢ်ဝဲတုၤလၢအန့ၣ်, ကျဲအိၣ်ဝဲဒၣ်သၢဘိ, ကျဲသၢဘိန့ၣ် ကဘၣ်မၤန့ၢ်ဝဲတုၤလၢအန့ၣ်တဘိန့ၣ်လီၤ. ဒီးပကလဲၤကဒါဒီးဆူညါအသီတခါကဒီး, ဘၣ်ဃးလၢထံဆဲးမဲာ်ယွၤ, ထံဆဲးမဲာ်ယွၤ, ဖဲမဟါတဟါန့ၣ် KTLA အတၢ်အိၣ်ဖှိၣ် လၢနကနၣ်ဂီၤတစဲးတမှဲး, နကတကတၢၢ်ဘၣ်. အဃိန့ၣ် သုဝဲသ့ၣ်အတၢ်အိၣ်ဖှိၣ်ဖီခိၣ်န့ၣ် ဘၣ်ဃးလၢထံဆဲးမဲာ်ယွၤခါန့ၣ်နီၤ, ကထုးထီၣ်ဝဲဒၣ်ခိၣ်နၢ်သၢဂၤ ကထုးထီၣ်ဝဲခိၣ်နၢ်သၢဂၤန့ၣ် သုးရ့ၣ်ခိၣ်, သုးရ့ၣ်ခိၣ်ခံ, ဒီးဝဲၤဒၢးခိၣ်, ဘၣ်ဆၣ်ခီယဲခီန့ၣ် ယအဲၣ်ဒိးတဲဃီဒ်နီၤ, တချုးလၢပထုးထီၣ်ဒံးဘၣ်န့ၣ် ပပျဲလီၤဝဲဒၣ် ပှၤဃိာ်ထံတၢ်, မ့တမ့ၢ်ပ့ၢ်ဆှါလၢကလဲၤလၢသုးသ့ၣ်သိအကျါဒီး ကလဲၤဃုသ့ၣ်ညါဝဲဒၣ် ဒီးကဘၣ်စးလီၤတံၢ်လီၤမံဝဲဒၣ် လၢတၢ်ဂ့ၢ်အီၤဖီခိၣ် ကဘၣ်အိၣ်ဒီးတၢ်စးလီၤတံၢ်လီၤမံဝဲဒၣ်ဒီး အိၣ်ဒီးကတၢ်ဘၣ် တၢ်ကလဲၤဃုဃိးထံသ့ၣ်ညါဝဲဒၣ် ဒီးကဘၣ်ပျဲလီၤဝဲဒၣ်ပ့ၢ်ဆှါ လၢကလဲၤဃုသ့ၣ်ညါဝဲဒၣ်တၢ်ဂ့ၢ်အဖီခိၣ်န့ၣ် တုၤလၢဒိးန့ၢ်ဘၣ် တၢ်ကစီၣ်ဒီးတၢ်ကွဲးနီၣ်ကွဲးဃာ်အီၤမူးမူးနီၢ်နီၢ်ဒီးကြၢးလၢ ပမ့ၢ်ဘၣ်ထုးထီၣ်ဒီးပထုးထီၣ် အဃိန့ၣ် ခဲအံၤန့ၣ်ဒီး တၢ်ဆဲးကျၢဆဲးကျိးဒီး သုဝဲသ့ၣ်တန့ၢ်နီတဂၤဘၣ်ဒီး ပနၢ်ဟူဒီးလၢကလံၤတီၢ်ဂီၤကျါ လၢဒၣ်က့ၤလံ ဖျိလီၤဘဲးတယဲလံ ထီထီၣ်ဝဲလံ အဃိန့ၣ် ပနၢ်ဟူဒီးလၢဒၣ်တၢ်ကစီၣ် ဒီးပနၢ်ဟူဒီးလၢကလံၤတီၢ်ဂီၤကျါန့ၣ် အဃိန့ၣ် KTLA ပှၤဃိးထံသ့ၣ်ညါတၢ်ဒီး ဒီးအပ့ၢ်ဆှါသ့ၣ်တဖၣ်န့ၣ် အိၣ်စ့ၢ်ကီးလီၤ. ယသ့ၣ်ညါလၢအအိၣ်လီၤ. ဘၣ်ဆၣ်ကဘၣ်ပျဲလီၤဝဲဒီး ကဘၣ်လဲၤဃုသ့ၣ်ညါဝဲဒၣ်တၢ်ဂ့ၢ်ဝဲဒၣ် ဒီးကဘၣ်အိၣ်ဒီးတၢ်ကွဲးနီၣ်ကွဲးဃာ်မူးမူးနီၢ်နီၢ် ကဘၣ်ပာ်ဖျါဒၣ်လၢ ခိၣ်နၢ် လၢလီၢ်ချၢသးမ့ၢ်ဂ့ၤ သးဝးခးမ့ၢ်ဂ့ၤ ကဘၣ်ပာ်ဖျါထီၣ်က့ၤဝဲဒၣ် လီၤတံၢ်လီၤ. ပှၤတဒူၣ်က့ၤမၤတံၤမၤသကိးဒီးသုးက့လွံၢ်န့ၣ် အဃိန့ၣ် ကဘၣ်မ့ၢ်ဒ်န့ၣ်မး အခဲအံၤန့ၣ်ဒီး ပနၢ်ဟူဝဲလၢကလံၤတီၢ်ဂီၤကျါန့ၣ် တနီၤနီၤကက့ၤလံ တနီၤတက့ၤဘၣ် အဃိန့ၣ် တၢ်လီၤတံၢ်လီၤမံတအိၣ်ဒံးဘၣ် တၢ်လီၤတံၢ်လီၤမံတအိၣ်ဒံးဘၣ်ဖီခိၣ် လၢဒၣ်ပကတဲလၢန့ၣ် ဃုဃိးထံသ့ၣ်ညါတလီၤတံၢ်ဒံးဘၣ်ဒီး ပ့ၢ်ဆှါလၢကလဲၤ လၢသုဝဲသ့ၣ်အကျိၤအကျါဒီး ကလဲၤသမံသမိးဝဲဒၣ် ကလဲၤဃုသ့ၣ်ညါဝဲဒၣ် တၢ်ဂ့ၢ်ဝဲန့ၣ် တအိၣ်ဘၣ်အဃိန့ၣ် ပနၢ်ဟူလၢတၢ်ကစီၣ်အပူၤလီၤ. အဃိန့ၣ်ဒီး သုဝဲသ့ၣ်လၢအတၢ်အိၣ်ဖှိၣ်အပူၤန့ၣ် ကထုးထီၣ်ဝဲဒၣ် ပှၤသၢဂၤ ပှၤသၢဂၤန့ၣ် ကဘၣ်မ့ၢ်သုးရ့ၣ်ခိၣ်တၢခံဒီးဝဲၤဒၢးခိၣ် ကထုးထီၣ်အမံၤသၢဂၤန့ၣ်လီၤ. အဂၤဒုးတထုးထီၣ်ဝဲဘၣ် လၢအဂၤကရၢမ့ၢ် မ့ၢ်တက့ၤမၤတံၤမၤသကိးဒီး သုးက့လွံၢ်ဘၣ်ဒုးတဲတဘၣ်ဘၣ် တဲဂဲၤတနီၤနီၤဒုးတသ့ၣ်ညါထွဲဘၣ် ထဲ KTLA ထံဆဲးမုၢ်ယွၤအခိၣ်အနၢ်မး တသ့ၣ်ညါထွဲဝဲခဲလၢာ်ဘၣ် ဒ်သိးဒီး ယတၢ်စးကွၢ် တသ့ၣ်ညါထွဲခဲလၢာ်ဘၣ်. အဃိန့ၣ် လၢတၢ်ဖံးတၢ်မၤအဖီခိၣ် တၢ်တသ့ၣ်ညါထွဲခဲလၢာ်ဘၣ်ဒီး တၢ်ဝဲန့ၣ်ကကဲထီၣ်တၢ်လီၤဖျဲးလီၤကုလီၤ. မ့မ့ၢ်လၢပကက့ၤမၤတံၤမၤသကိးန့ၣ် ကဘၣ်မ့ၢ်ပြး ကဘၣ်မ့ၢ်ဝဲပြးခဲလၢာ် ကက့ၤလီၤဖုးထီယွၤလီၤ တနီၤအသးအိၣ် တနီၤအသးတအိၣ်ဘၣ်ဒီး အဝဲန့ၣ်ကဲထီၣ်ဝဲဒၣ် တၢ်လီၤတံၢ်လီၤမံတအိၣ်မး တၢ်လီၤတံၢ်လီၤမံတအိၣ်ဘၣ်. ဒီးပှၤလၢအသးတအိၣ်ဘၣ်ကရၢဒီး ကဂဲၤဆၢထၢၣ်သူၣ်ထီၣ်က့ၤဝဲဒၣ် KTLA ဒုးတၢ်လီၢ်ဝဲဒၣ်ဖးကီညါ ဒီးတကးဒီးဝဲ နအိၣ်ဘၣ်လၢပှၤဟီၣ်ကဝီၤပူၤ ပှၤလၢအသူၣ်တအိၣ်သးတအိၣ်ဘၣ်ကရၢန့ၣ် သုပာ်လီၤဝဲတၢ်စုကဝဲၤဒီး သုက့ၤအိၣ်လၢသုဟံၣ်ဒီးသု အံးထွဲကွၢ်ထွဲသုဟုကယာ်က့ၤသုဖုသုမါနာ်ဂ့ၤကတၢၢ်လီၤ. မ့တမ့ၢ်ဘၣ်ဒီး သုဟးက့ၤကဆူ KTLA လၢအကဲဘီလိာ်သးဒီးသု မ့တမ့ၢ်လၢ 203 မ့ၢ်ဂ့ၤ, လၢပကတဲမ့မ့ၢ်လၢဆၣ်ကဆီသုးတြိၤဒုန့ၣ် ယံာ်တစဲးဖိ သုဘၣ်ဟဲက့ၤခီဖျိဘၣ်တၢ် ဖးယံာ်ညါ လၢ ပကတဲလၢတနီသရံၣ်ကီၢ်ဆၣ်လၢဒၣ် ထံဆဲးမုၢ်ယွၤဟဲန့ၣ်ဘီဒီးသုးရ့ၣ် 203 ဖုဘိၣ်မၠးသုးရ့ၣ် သုသးမံတအိၣ်ဘၣ်လၢဒၣ်သုက့ၤမၤတံၤမၤသကိးတၢ်ဒီး သုးက့လွံၢ်ဘၣ်ဒီး သုက့ၤကဒါက့ၤဆိဒၣ် ဖုဘိၣ်မၠးသုးရ့ၣ် အဃိန့ၣ် မ့ၢ်တၢ်ဟ့ၣ်ကူၣ်ဟ့ၣ်ဖးသုလီၤမး, ပှၤလၢအသးအိၣ်ဒီးမၤ, တမ့ၢ်လၢပက့ၤလၢဒုၣ်ဒါကျါဘၣ်, ဒီးပက့ၤလၢပှၤကညီအကျါလီၤ. အဃိန့ၣ် ပှၤတနီၤသ့ၣ်ညါထွဲဝဲ, ဒီးတနီၤတသ့ၣ်ညါထွဲဘၣ်အိၣ်စ့ၢ်ကီးနီၤ. အဃိန့ၣ် ပှၤလၢအသူၣ်တအိၣ်အသးတအိၣ်လၢ ကက့ၤမၤတံၤမၤသကိးဒီးကရၢမိၢ်ပှၢ်ဘၣ်န့ၣ် အဘိကတၢၢ်ဒီး သုအိၣ်ဒၣ်ဖဲဒၣ်ဖုဘိၣ်မၠးသုးရ့ၣ်လီၤ. သုက့ၤကဒါဆိန့ၣ်သ့, သုက့ၤမၤတံၤမၤသကိးဒီးဆိန့ၣ်သ့, မ့တမ့ၢ်သုဟဲက့ၤမၤတံၤမၤသကိးဒီးဆၣ်ဆီသုးတြိၤသ့. အဃိန့ၣ်ဒီးမ့ၢ်တၢ်ဒုးသ့ၣ်ညါလၢက့ၤသုဒ်န့ၣ်လီၤနီၤ. လၢတၢ်အိၣ်ဖှိၣ် ယဟံးန့ၢ်ဒၣ်ထဲ ဘျ့းတဝဲၢ်တၢ်အိၣ်အဂ့ၢ်လီၤနီၤ, ထဲဘျ့းတဝဲၢ်အဂ့ၢ်လီၤ. လၢတၢ်အိၣ်ဖှိၣ်နီၤ KTLA တၢ်အိၣ်ဖှိၣ်ဖဲ မဟါတဟါ အဃိန့ၣ် သုသ့ၣ်လၢအတၢ်အိၣ်ဖှိၣ်အတၢ်ဆၢတဲာ်န့ၣ် ကထုးထီၣ်ဝဲဒၣ် ခိၣ်နၢ်သၢဂၤလၢ KTLA လၢထံဆဲးမဲာ်ညါတကပၤ, မ့ၢ်ဝဲဒၣ်သုးရ့ၣ်ခိၣ်သ့ခံဒီးဝဲၤဒဲးခိၣ် အဃိန့ၣ် အဃိန့ၣ်မ့ၢ်ယတၢ်ဟ့ၣ်ကူၣ်ဟ့ၣ်ဖးသုလီၤသ့နီၤ, တမ့ၢ်လၢယသ့ယဘၣ်ဒီး တမ့ၢ်လၢယတဲတၢ်ကူၣ်ဘၣ်ကူၣ်သ့တအိၣ်စ့ၢ်ကီးဘၣ်, ယတၢ်သ့တၢ်ဘၣ်တအိၣ်စ့ၢ်ကီးဘၣ်. အဝဲန့ၣ်တဂၤလၢအတၢ်ထံၣ်ဒီးတၢ်ဟ့ၣ်ကူၣ်ဟ့ၣ်ဖးလိာ်သးလီၤသ့နီၤ, ဒီး ကလဲၤကဒီးဆူညါအသီတခါကဒီး, လၢအပူၤကွံာ်န့ၣ် ယပာ်လီၤဘၣ်ထွဲလၢ ပှၤသုးဖိတဂၤလၢဆးကဆီသုးတြိၤ လၢအဃ့ဝဲ တၢ်ခွဲးတၢ်ယာ်လၢကဟဲက့ၤဟးလၢသဝီပူၤ, ဘၣ်ဆၣ်တၢ်တဟ့ၣ်တၢ်ခွဲးတၢ်ယာ်ဘၣ်နီၤ, တၢ်တဟ့ၣ်ဝဲတၢ်ခွဲးတၢ်ယာ်ဘၣ်အဖီခိၣ်န့ၣ် အဝဲပာ်လီၤဝဲဒၣ်တၢ်စုကဝဲၤဒီး ဟဲက့ၤလီၤဆူ ဘီတံၢ်သဝီဒီးတၢ်လူၤချုးန့ၢ်အီၤ, တၢ်ဖီၣ်ချုးန့ၢ်အီၤဒီး တၢ်ဖီၣ်ချုးန့ၢ်က့ၤအီၤဒီး တၢ်က့ၤကိးဒီးတၢ်မၤ ပကတဲလၢန့ၣ် တၢ်မၤဆူၣ်မၤစိး, တၢ်မၤဆူၣ်မၤစိးန့ၣ် ပတဲလၢတၢ်ထိတၢ်တီၤ, ထူဝဲကျၢ်ဝဲဒၣ်, ဒီးတီၢ်ဝဲအခိၣ်သးဃံ, ဒီးဘၣ်ဆးဝဲဒၣ်ဃုဘီန့ၣ်, ပှၤတဂၤဝဲန့ၣ် အမံၤလၢဒၣ် ဒူလၣ်တဲဝဲဒၣ်, နကဲပှၤပယီၤဖိလီၤ. ပှၤပယီၤဖိလၢကနၣ်လၢအမံၤန့ၣ် ကိးဝဲလၢဒူလၣ်, နကဲယဃ့ဒၣ် အတၢ်ဂီၤတၢ်ဖီၣ်ကၠီဒီးလီၤ နကဲပှၤဃုန့ၢ်ယၤတဘၣ်ဘၣ်, နကဲကဃုန့ၢ်ယၤကဘၢကဘၢလီၤ. အမံၤလၢဒူလၣ်တဲဝဲဒၣ်, တမ့ၢ်ဒူလၣ်ဘၣ် ဒူလၣ်တဲဝဲဒၣ်, ပှၤပယီၤဖိလီၤ. အဃိန့ၣ် ပှၤတဂၤန့ၣ်ဒီး အိၣ်ဒီးတၢ်ကဘျဲဒၣ်သးတၢ်နီၤ ထံဆၢကီၢ်ဆၢဒီး အဝဲဃ့ဝဲဒၣ်အခွဲးလၢခိၣ်နၢ် တဂၤဂၤလၢအဘၣ်ထွဲဒီးအီၤဒီး အံၤဒီးဟဲက့ၤဟးလၢ လၢဒူပူၤသဝီပူၤ, ဒီးဃ့ဝဲဒၣ် ဘၣ်ဆၣ်န့ၣ်ကတၢ်တဟ့ၣ်အခွဲးဘၣ်ဒီး အဝဲပာ်လီၤတၢ်စုကဝဲၤဒီး ဟဲက့ၤလီၤဟးဒီးဝဲလီၤ, ဟဲက့ၤဒီးဝဲလီၤ, ဟဲက့ၤဒီး အဝဲကတဆိကမိၣ်လၢပှၤကလူၤအီၤ ဒီးပှၤကမၤဒုးအီၤစ့ၢ်ကီးဘၣ်. အဝဲဟဲက့ၤဒီးဝဲဒၣ်တၢ်ဒီးပှၤလဲၤလူၤအီၤချုးဖဲကျဲန့ၣ်ဒီး ပှၤက့ၤကိးဒီးကီးဒီး ပှၤထိပှၤတီပှၤမၤဒုးအီၤ အခိၣ်သးဃံနၤသးဃံသ့ၣ်ဖးဒီး လၢအကျါန့ၣ်ဘၣ်ဆးဝဲဒၣ်ဃုဘီနီၤ. အဝဲန့ၣ်တၢ်ကစီၣ်လၢ ယဒိးန့ၢ်ဘၣ်လၢပှၤဆှၢထီၣ်န့ၢ်ယၤန့ၣ်နီၤ. ဒီးပကလဲၤကဒါကဒီးဆူညါအသီတခါနီၤ. အသီတခါဝဲအံၤန့ၣ်နီၤ နကဲအကါဒိၣ်လီၤ တၢ်သီတခါဝဲတဘၣ်ပာ်ဒီး ပှၤတဂၤလၢ ဆှၢထီၣ်န့ၢ်ယၤ ဆှၢထီၣ်န့ၢ်ယၤအကလုၢ်, ဒီးမ့ၢ်တၢ်လၢအကါဒိၣ်လီၤ တၢ်တခါဝဲန့ၣ်, ဆိကမိၣ်ယမ့ၢ်တဲကြီလီၤ ပှၤကဟဲဆိယၤလီၤ. ယတအိၣ်ပူၤ KTLA ဘၣ်, ယပဲယပီယခိၣ်ယခံ တမ့ၢ်ဘၣ်. လၢတၢ်ကစီၣ်တခါဝဲနီၤ လၢယကတဲလၢခံကတၢၢ်တခါဝဲန့ၣ် လၢအပူၤကွံာ်န့ၣ် သုကနၢ်ဟူဘၣ်လီၤ. ပတံဖီမ့ၣ် အပှၤမၤတၢ်ဖိသၢဂၤ ဘၣ်တၢ်မၤသံအီၤလၢ KTLA, ဘၣ်တၢ်မၤသံလၢ KTLA, ဒီး KTLA ဟီစိာ်စွဲဝဲဒၣ်လၢဒၣ် တၢ်မဲာ်ချံ KTLA ဃီန့ၣ် စိာ်စွဲလၢတၢ်မဲာ်ချံ, အဃိန့ၣ် ဘၣ်တၢ်မၤသံအီၤ ဒ်သိးဒီး အပူၤကွံာ်န့ၣ် ယပာ်လီၤလီၤတၢ်ကစီၣ်န့ၣ် ဘၣ်ဆၣ်န့ၣ်က့ ဖါတံၣ်ဖီမ့ၣ်အပှၤသၢဂၤဝဲန့ၣ် မ့ၢ်စ့ၢ်ကီး ပှၤဖံးအီၣ်မၤတၢ် ပှၤဃုပှ့ၤခဲ ဃုပှ့ၤထး ဖဲဒၣ်တၢ်လီၢ်န့ၣ်မး, ဖဲဒၣ်ခ့တၢ်ဒ် ကၠီမဲဒီး တီသိလိဒၣ် ဆှၢဒီးဝဲဟးဃုပှ့ၤဝဲဒၣ်ခဲ ဟးဃုပှ့ၤဝဲထး ဒီးဝဲဒၣ်တိၢ်အီၣ်ဆၣ်ဝဲဒ်န့ၣ်လီၤ. ဘၣ်ဆၣ်န့ၣ်က့ ဘၣ်တၢ်ဖီၣ်ချုးလၢ KTLA ဒီး KTLA မၤသံဒီးစိာ်စွဲဝဲဒၣ်လၢဒၣ် မ့ၢ်ဒၣ်တၢ်မဲာ်ချံလီၤ. အဃိန့ၣ် ယကဒုးကနၣ်န့ၢ်သု ပှၤတဂၤ အဆှၢထီၣ်န့ၢ်ယၤတၢ်ကစီၣ် အဃိန့ၣ် တၢ်ခိၣ်သးမံယီၤဖိ မ့ၢ်သုးခွဲးအခွံအပျဲၢ် ဒါဂ့ၤန့ၣ် ဟံးဒါက့ၤ ကၠီဖီမ့ၣ်အစ့အကလိၤ 1000 ဘၣ် ဒိးသံဝဲဒၣ်ပျဲၢ်သၢဂၤန့ၣ်ဝံၤဒီး နံၣ်ဝဲစ့အကလိၤ 1000 တဲလၢလၢကဲပယီၤတၢ်မဲာ်ချံ တၢ်ဝဲန့ၣ် မ့မ့ၢ်ပယီၤတၢ်မဲာ်ချံသၢဖျၢၣ်န့ၣ်ဘၣ် န့ၢ်စ့အကလိၤ 1000 အလိၤတအိၣ်ဘၣ်. မ်မီထိၣ်ဝဲန့ၣ် 2 နံၣ် 3 နံၣ်လံ မ်လၢကၠီဖီမ့ၣ်အမီထိၣ်န့ၣ် တုၤလၢ ပှၤကကၠီၤစ့အကလိၤ 1000 လၢန့ၣ်လၢပှၤယိၤပှၤကထီၣ်ကၠီၤစ့အကလိၤ 1000 က့ၤထီၣ်ကၠီၤဆူကထီနံၣ် အဝဲသ့ၣ် ဒိးသံအီၤလၢကျဲန့ၣ်ဝံၤ တဲလၢပယီၤစိာ်စွဲလၢပယီၤတၢ်မဲာ်ချံအဃိန့ၣ် မ့ၢ်ဟ့ၣ်က့ၤန့ၣ်ဘီန့ၣ်လီၤ. ယဆိကမိၣ်စ့ကရၢန့ၣ် က့ၤတုၤအဖၣ်သုးခိၣ်အခွံလီၤ. ဘၣ်မနုၤန့ၣ် အဝဲမ့ၢ်သုးခိၣ်အခွံအပျဲၢ်အဃိန့ၣ် စ့န့ၣ် တက့ၤလဲၤတုၤဆူဂၤနီတကျိၤဘၣ်. ဒီးတၢ်အံၤတၢ်ကျိၤရၢန့ၣ်ဒီး အဝဲသ့ၣ်မၤလီၤပျံၤလီၤဖုးခဲလၢာ် လၢခံဒိသံဖးကၠိန့ၣ်ဝံၤမးဒီး အဝဲဒၣ်အိၣ်ဖဲတၢ်လီၢ်န့ၣ်တဘူၣ်လၢၤဘၣ် က့ၤအိၣ်လၢကဖဲသုးခိၣ်အခွံအဃုာ်န့ၣ် ဒီးတကးဒံးဘၣ် အဝဲအလီၢ်လၢထီဖဲန့ၣ် တၢ်ရဲၣ်ဘီဃီလီၤ. ဒိသံဒီးအလီၢ်လၢမ့ၢ်ထီယဲန့ၣ်မ့ၢ်အိၣ် ဒိသံကဲမလဲၣ် ပကနၣ်ကဒီးတဝီနီၤ, ပကနၣ်ကဒီးတဝီ, သုမ့ၢ်တဝီန့ၣ် သုကနၣ်အီၤ တထံတဆးဘၣ်ကနၣ်မ့ၢ် ကဟ့ၣ်ဒုးကနၣ်သုကဒီးတဝီဒီးနီၤ. တၢ်ခိၣ်သးမံယီၤဖိ, မ့ၢ်သုးခိၣ်အဲၣ်ခွံအပျဲၢ် ဒါဂ့ၤန့ၣ် ဟံးဒၣ်က့ၤ ကၠီဖီမ့ၢ်အစ့အကလိၣ် 1000 ဝဲ, ဒိသံဝဲဒၣ်အပျဲၢ်သၢ တဲဝဲဒၣ်လၢ အပူၤကွံာ်န့ၣ် တၢ်ဂ့ၢ်ဝဲန့ၣ်ယပာ်လီၤယဲ, မ်တၢ်လၢတၢ်ကစီၣ်လၢဒၣ်သုးခိၣ် အဖါတံၢ်ဖီမ့ၢ် အပှၤသၢဂၤ လၢအနီၢ်ကါမ့ၢ်ဂ့ၤ အဃုပှ့ၤခဲ အဃုပှ့ၤထးန့ၣ် ဘၣ်တၢ်ဖီၣ်ချုးလၢ KTLA ဒီး KTLA န့ၣ် မၤသံဝဲဒၣ်တဲဝဲဒၣ်လၢဒၣ်မ့ၢ်ဒၣ်တၢ်မဲာ်ချံလီၤ. ဘၣ်ဆၣ်န့ၣ်က့န့ၣ် တၢ်ဝဲန့ၣ်ယဂဲၤလိာ်လီၤ. လၢအတဲဒၣ်တၢ်လၢတၢ်မဲာ်ချံ ဘၣ်ဆၣ်န့ၣ်က့န့ၣ် ယတဲလၢတမ့ၢ်တၢ်မဲာ်ချံဘၣ်, မ့ၢ်ဒၣ်ပှၤမၤတၢ်ဖိ, မ့ၢ်ဒၣ်ဖါတံၢ်ဖီမ့ၢ်အပှၤမၤတၢ်ဖိ, ပှၤဟးနီၣ်ကါဖိလီၤ. ဘၣ်ဆၣ်ခဲန့ၣ် လၢအပူၤကွံာ်န့ၣ် ယတသ့ၣ်ညါလၢ မတၤမၤသံလဲၣ် မတၤမၤသံ ယတသ့ၣ်ညါဘၣ်. သ့ၣ်ညါလၢ KTLA မၤသံလီၤ. အခဲအံၤန့ၣ် ပှၤလၢအမၤသံတၢ်တဂၤန့ၣ်မ့ၢ်ဒါဂ့ၤ, ဒါဂ့ၤဒီးယတသ့ၣ်ညါဘၣ်. အဃိန့ၣ် ဟ့ၣ်ဒုးကနၣ်ကသုကဒီး န့ၣ်ဝံၤဒီး န့ၢ်ဝဲစ့အကလိၣ် 1000 တဲလၢလၢကဲပယီၤတၢ်မဲာ်ချံ ဒီးဆှၢဒီးဝဲဒၣ် ဆှၢဒီးဝဲဆူဒၣ် ဖီတီၢ်ဖဲလဲၣ် ဆူသုးခိၣ်အဲၣ်ကွံဂၤတဲတဘၣ်ဘၣ်. အခါန့ၣ်သုးခိၣ်အဲၣ်ကွံန့ၣ်ကအိၣ်ဖဲဒၣ်ကလဲၤလီၤသုးကျိၤအခါန့ၣ် အဃိန့ၣ်ဒီး ဘၣ်ဒိယၤ သုးကျိၤအတဲတဘၣ်ဘၣ်နီၤ. အဃိန့ၣ်ဒီး ဟံးန့ၢ်ဝဲဒၣ်စ့အကလိၣ် 1000 တဲဝဲဒၣ် စ့အကလိၣ် 1000 စ့ယိၤနီၤ အစ့ပယီၤနီၤ. အဃိန့ၣ် ပကတဲလဲၣ် မ့မ့ၢ်တၢ်မဲာ်ချံဒုဒီး ပကဘၣ်အိၣ်ဒီးတၢ်သမံသမိးလီၤတံၢ်လီၤမံမး တၢ်ဝဲန့ၣ် မ့မ့ၢ်ပယီၤတၢ်မဲာ်ချံသၢဖျၢၣ်န့ၣ် ဘၣ်န့ၢ်စ့အကလိၣ် 1000 အလိၣ်တအိၣ်ဘၣ်. မ်မီၢ်တိၢ်ဘၣ်န့ၣ် ခံနံၣ်သၢနံၣ်လံ မ်လၢကၠီဖီမ့ၢ်အမီၢ်တိၢ်န့ၣ် တုၤလၢ ပှၤကကၠီစ့အကလိၣ် 1000 လၢန့ၣ်လၢပှၤယိၤပှၤကထီၣ်ကၠီစ့အကလိၣ် 1000 က့ၤထီၣ်ကၠီဆူကထီနံၣ် အဝဲသ့ၣ် ဒိသုးအလၢကျဲန့ၣ်ဝံၤ တဲလၢ တၢ်ခိၣ်သးမံယီၤဖိ, တၢ်ခိၣ်သးမံယီၤဖိ, တၢ်မုၢ်ဒု စ့အကလိၣ် 1000 မး အဝဲသ့ၣ်အက့ၤစိာ်ဆူကထီနံၣ် ဒိသံဝဲလၢကျဲ, ဒိသံဝဲလၢကျဲဒီး စိာ်ဆှၢဝဲလၢ ပယီၤတၢ်မဲာ်ချံ, အဃိန့ၣ် ပကတဲဒ်လဲၣ်န့ၣ် တၢ်ပှၤဆှၢဒီးန့ၢ်ယၤ တၢ်ကစီၣ်ဒီးတၢ်ကလုၢ်, ခီဖျိလၢအဝဲန့ၣ်မ့ၢ်ဒၣ်သဲးသ့ၣ်လးထးတခါလီၤနီၤ. ယဘၣ်ယိၣ်လၢသုကတဲဝဲလၢဒၣ် ယကတဲ ယထွံၣ်ဒၣ်ယဲဒီးယတဲဒၣ်ယဲလီၤ. ဒ်သိးလံာ်တဘ့ၣ်န့ၣ် လံာ်တဘ့ၣ်န့ၣ် ပှၤအ့ၣ်လိာ်ယၤလီၤ. နကဲလံာ်န့ၣ် ဟဲတုၤတဘျုးဘ့ၣ် ယကဲယပာ်လီၤတဘ့ၣ်လီၤ. ပာ်လီၤတဘ့ၣ်န့ၣ် ပှၤအ့ၣ်လိာ်ယၤတဘျုးဂၤယၤ နကဲ ပကတဲလံာ်ဝဲန့ၣ် တမ့ၢ်ယကွဲးဘၣ်. ကမျၢၢ်လၢဒၣ် ကမိၢ်သွ့ဟီၣ်ကဝီၤန့ၣ်ကွဲးထီၣ်ဝဲဒၣ် ယဆိကမိၣ်စ့ကရၢန့ၣ် က့ၤတုၤအဖၣ်သုးခိၣ်အခွံလီၤ. ဘၣ်မနုၤန့ၣ် အဝဲမ့ၢ်သုးခိၣ်အခွံအပျဲၢ်အဃိန့ၣ် စ့န့ၣ် တက့ၤလဲၤတုၤဆူဂၤနီတကျိၤဘၣ်. ဒီးတၢ်အံၤတၢ်ကျိၤရၢန့ၣ်ဒီး အဝဲသ့ၣ်မၤလီၤပျံၤလီၤဖုးခဲလၢာ် လၢခံဒိသံဖးကၠိန့ၣ်ဝံၤမးဒီး အဝဲ ပကတဲယဲလဲၣ်န့ၣ် တၢ်လၢတၢ်အုၣ်သ့ ဒီးတၢ်ဟးဂူာ်ဟးဂီၤသ့န့ၣ် မ့ၢ်ဒၣ်တၢ်ဖံးတၢ်ညၣ်လီၤ. ဘၣ်ဃးလၢတၢ်မူးတၢ်ရၢ်န့ၣ် သုကနၢ်ဟူဝဲလီၤ. လၢကီၢ်ကၠီၣ်တဲာ်ပူၤ အယိၤၡ့မ့တမံ တၢ်မူအဃိဝဲ အဂ့ၢ်အကျိၤသုးခဲနံၣ်မးတလီၤမၢ်ဒံးဘၣ်. အဃိန့ၣ်တၢ်ဂ့ၢ်ဝဲန့ၣ် လၢ အစိ ပကတဲလဲၣ် တယိၤဆီမုၢ် ဒၣ်ရၣ်တၢ်မူတဂၤအလီၢ်ခံလီၤ. အဃိန့ၣ် တၢ်လၢတၢ်အုၣ်သ့န့ၣ်မ့ၢ်ဒၣ်တၢ်ဖံးတၢ်ညၣ်လီၤ. ဘၣ်ထွဲလၢဒၣ်တၢ်ဂ့ၢ်တၢ်ကျိၤန့ၣ် အနံၣ်လၢအဆံ န့ၣ်ကဲန့ၣ် ဟဲမူတက့ၤသ့. အဃိန့ၣ် ဘၣ်ထွဲလၢဒၣ် ဖါတံၢ်ဖီမ့ၢ်အပှၤသၢဂၤဝဲန့ၣ်နီၤ, အတလုၢ်သၢဂၤဝဲန့ၣ်, ယဒိးန့ၢ်ဘၣ်တၢ်ကစီၣ်ဆၢဒီးယပာ်လီၤလီၤ လၢ YouTube လၢဟးဂီၤဖျၢၣ်န့ၣ်, အဃိန့ၣ် ယပာ်လီၤလီၤ. ဒီးမ့ၢ်ဝံၤဒီးလၢအမၤ လၢ KTLA မၤသံဝဲဒၣ်ပှၤတဂၤလၢအကွဲးလီၤဝဲလၢထံပူၤန့ၣ် နကဲဒီးယပာ်လီၤယဲၢ်ကီးလီၤ. အဃိန့ၣ် အတဲဝဲလၢတၢ်မဲာ်ချံစ့ၢ်ကီးလီၤ. မ့မ့ၢ်လၢအကွဲးလီၤလၢထံပူၤ အတဲလၢမၤတံၤမၤသကိးဒီး သုးက့လွံၢ်အတဲတဘၣ်ဘၣ်. အဃိန့ၣ် ပကတဲဒ်လဲၣ်န့ၣ် မ့မ့ၢ်လၢဖါတံၣ်ဖီမ့ၢ်အတလုၢ်သၢဂၤဝဲန့ၣ်နီၤ, မ့ၢ်ဒီးပှၤဟးဃုပှ့ၤခဲ ဟးဃုပှ့ၤထးလၢယတဲလီၤဝံၤလံလၢအပူၤကွံာ်န့ၣ်, မ့ၢ်ဒီးဖါတံၣ်ဖီမ့ၢ်အပှၤနီၢ်န့ၣ်ကါဖိ ဒီးသုဝဲသ့ၣ်ဖီၣ်ချုး ဒီးကဆှၢဒီးဆူကထီနံၤ, ဆှၢဒီးဆူကထီနံၤန့ၣ် ဖဲကျဲဘုၣ်စ့ၣ်န့ၣ် အဝဲသ့ၣ်မၤသံဝဲဒၣ်ဒီး မၤန့ၢ်ဝဲဒၣ်စ့အကလီၢ် 1000, နမၤန့ၢ်ဝဲဒၣ်စ့အကလီၢ် 1000 ဒီး လၢတလုၢ်သၢဂၤတခီန့ၣ် စီၤစိဝဲလၢမ့ၢ်ဒၣ်တၢ်မဲာ်ချံလီၤ. အဃိန့ၣ် တၢ်သ့ၣ်တဖၣ်ယဲန့ၣ် လီၤဘံၣ်လီၤဘၢဝဲဒၣ်ခဲလၢာ်လီၤ. အဃိန့ၣ် မ့မ့ၢ်လၢသဝီဖိဒုးတလီၤဘံၣ်လီၤဘၢဘၣ်. သဝီဖိဒုးန့ၣ်မူဒီးထီဘိလီၤ, တသးပ့ၤနီၣ်အီၤဘၣ်. အဃိန့ၣ် တဲသုလီၤ တၢ်အုၣ်သ့န့ၣ် အိၣ်ဒီးတၢ်ဖံးတၢ်ညၣ်လီၤ. ဘၣ်ဃးလၢတၢ်မူၤတၢ်ရၤတၢ်ဂ့ၢ်တၢ်ကျိၤန့ၣ် အုၣ်တသ့ဘၣ် ဟါမၢ်တသ့ဘၣ်. အဃိန့ၣ် မၤန့ၢ်ဝဲဒၣ်စ့အကလီၢ် 1000, ဒါဂ့ၤဝဲန့ၣ်မး ဒါဂ့ၤဝဲန့ၣ်, ဒူသံတလုာ်သၢဂၤဒီးမၤန့ၢ်ဝဲဒၣ် စ့အကလီၢ် 1000 ဒါဂ့ၤန့ၣ် ကဘၣ်ထွဲလၢ KTLA အတဲတဘၣ်ဘၣ်. နၢ်ဟူအမံၤနီတဘျီဘၣ်ယဲ, နၢ်ဟူလီၤဝဲလီၤ. ဒီးအဝဲကဲခိၣ်ကဲနၢ် ကလီၤဝဲနာ်က့ ကဲဒီးသုးခိၣ်ဧါ, မ့ၢ်ကဲဒီးသုးဒ့ခိၣ်အတဲတဘၣ်ဘၣ်, မ့ၢ်ကဲဒီးသုးခိၣ်ဆါအတဲတဘၣ်ဘၣ်နီၤ. အဃိန့ၣ် လၢတၢ်ဂ့ၢ်အဖီခိၣ်န့ၣ်နီၤ, အဃိန့ၣ် ပှၤမၢလီၤက့ၤ သဝီဖိမၢလီၤက့ၤဝဲဒၣ် သုးခွဲးကွံဟ့ၣ်လီၤက့ၤစ့အကလီၢ် 1000, စ့ပယီၤ စ့ပယီၤအကလီၢ် 1000 ဒုး လီၤတဲာ်စ့ယိၤအါဘၣ်ဘၣ်နီၤ. အဃိန့ၣ် ကမျၢၢ်တဂၤ အတၢ်ဆှၢယၤတၢ်ကလုၢ်န့ၣ် မၢလီၤဝဲဒၣ် သုးခွဲးကွံဟ့ၣ်လီၤဝဲဒၣ် ဟ့ၣ်လီၤက့ၤ ဖါတံၣ်ဖီမ့ၢ်အစ့အကလီၢ် 1000 လၢအမၤသံဝဲဒၣ်အတလုၢ်သၢဂၤလၢအပှၤမၤတၢ်ဖိန့ၣ် ပာ်ဃုာ်ဒီးစ့အကလီၢ် 1000 အဃိန့ၣ်ဒီး မ့ၢ်ဒၣ်တၢ်ဒုးသ့ၣ်ညါက့ၤသုလၢ ခံကတၢၢ်န့ၣ်လီၤ. အဃိန့ၣ် တမ့ၢ်ယတဲကြီတၢ်ဘၣ်, ဒီးပှၤဆှၢန့ၢ်ယၤအကလုၢ်ဒီး ယပာ်လီၤသုဒီးအကလုၢ်ခဲလၢာ်လီၤ. အဃိန့ၣ် သုကပာ်ပာ်သူၣ်ပာ်သး, ဒီးသုပာ်ဒ့ၣ်ပာ်ကမၣ်ယၤတသ့ဘၣ်. ဒီးလၢခံကတၢၢ်အံၤဒီးတဲဘၣ်စ့ၢ်ကီး, ပဖုရီဘၢၣ်ကျိာ် နသးမံအီၤတဒုန့ၣ်, အနၢ်မံက့ၤန့ၣ် ဖးဖ့န့ၣ်, လၢညါအနၢ်လိၤကၠီဒီလီၤဒီး, လၢခံအနၢ်က့ၤ တအီၣ်ဆူၣ်တအီၣ်ဆါ, တအီၣ်က့ၤညါညါအုၣ်ထံနဖးဖ့န့ၣ်, ရှဲကတၢၢ်လီၤ. တလိၣ်နတဲလၢလၢခိၣ်ဘၣ်, တလိၣ်နပာ်ဖျါတၢ်ဘၣ်, နပာ်ဖျါယဲန့ၣ် ဖျါတဂ့ၤဘၣ်. ကနၣ်ဂၤလၢညါအနၢ်လိၤလီၤဒီး, အခဲန့ၣ်အနၢ်က့ၤနဖးဖ့န့ၣ်ဒီးဝံၤ, လီၤဆီဧါ. နဖးကဖ့န့ၣ် ဖုရီဘၢၣ်ကျိာ်, လၢညါခါဒီးအနၢ်လိၤဒီး ခဲန့ၣ်အနၢ်က့ၤဒီး, ညၣ်အုၣ်ထံအတအီၣ်လၢ ညၣ်ကးဃ့အတအီၣ်လၢ ဒ့ၣ်ဃ့ညၣ်ဃ့, ညၣ်ဒၢ, ဒ့ၣ်ဒၢညၣ်ဒၢတအီၣ်ဝဲလၢ အနၢ်မံက့ၤနဖးဖ့န့ၣ်, ဖးဖ့န့ၣ်, နဖုရီဘၢၣ်ကျိာ်နီၤ, နကဲနံၣ်ထီၣ်သီ, ဒီးခရံာ်အိၣ်ဖျဲၣ်အလါနံၣ်ထီၣ်သီ, လါဝဲအံၤမ့ၢ်ဝဲဒၣ်တၢ်သူၣ်ဖှံသးညီအလါလီၤ. တမ့ၢ်တၢ်အ့ၣ်လိာ်ဆိးက့တၢ်ဆိၣ်တၢ်ထုအလါဘၣ်. ဒီးတမ့ၢ်တၢ်တဲအၢတဲသီအလါဘၣ်. အဃိန့ၣ်မ့ၢ်ဒၣ်ခရံာ်အိၣ်ဖျဲၣ်အလါဒီး ပကဘၣ်သူၣ်ဖှံသးညီ. အဃိန့ၣ် ယတဲဘၣ်ဖုရီဘၢၣ်ကျိာ်ယဲမး, နသးမံအီၤဒုးလၢညါအနၢ်လိၤလီၤဒီး နဟ့ၣ်ဒုးအီၣ်ညၣ်အုၣ်ထံအီၣ်ဝဲ နဒုးအီၣ်ညၣ်အီၣ်ဝဲ, ဒုးအီၣ်ညၣ်ဒၢအီၣ်ဝဲ, အခဲန့ၣ်မ့ၢ်တအီၣ်နဖးကဖ့န့ၣ်, နဒိသံနဃိ ဘီဆွဲနဖးကဖ့အီၤန့ၣ်, နသးမံအီၤဒုးန့ၣ်မး ဖးကဖ့န့ၣ် ဖုရီဘၢၣ်ကျိာ်, ကနၣ်ဂၤနၢ်မံက့ၤဒီးလၢညါခါနၢ်လိၤဒီးလီၤ ခဲန့ၣ်နၢ်က့ၤက့ၤဝဲဒီး တအီၣ်ဒ့ၣ်အီၣ်ညၣ်လၢတအီၣ်ညၣ်ညၣ်အုၣ်ထံလၢနဖးကဖ့န့ၣ်, တမံၤတမံၤကန့ၣ် တၢ်တကစီၣ်လၢတဟးဝံၤလၢ ယပာ်ဖျါထီၣ်ဝဲန့ၣ်ဒီး ပကတဲယလဲၣ်န့ၣ် အဝဲန့ၣ်မ့ၢ်ဒီးဝဲဒၣ်ပှၤဆှၢလီၤဟံၣ်အိၣ်, ဒီးပှၤမၢယပာ်လီၤလီၤ. တပှၤမ့ၢ်ယပာ်လီၤလီၤ. ပှၤမ့ၢ်ယတဲလၢတၢ်ကစီၣ်အဖီခိၣ်လီၤ. ဒီးပကလဲၤကဒါဒီးဆူညါအသီတခါကဒီးနီၤ, ပကတဲလၢန့ၣ်လၢအပူၤကွံာ် သုးက့လွံၢ်ဖီၣ်ဝဲဒၣ် သုးမုၢ်သံၣ်ဘိ ဒီး ဆှၢလီၤဝဲဆူသုးက့ဃုန့ၣ် ဒ်သိးယဒိးန့ၢ်ဘၣ်တၢ်ကစီၣ်ဃီန့ၣ် ကဆှၢလီၤက့ၤဝဲဒၣ်ဆူ ကဆှၢလီၤက့ၤဝဲဒၣ်ထဲဒၣ်ပှၤလၢအိၣ်ဒီးအံၤဒီးဃီလီၤ. အဃိန့ၣ် ယတနၢ်ဟူဒံးဘၣ် လၢဆှၢလီၤလၢယၤန့ၣ် တဆှၢလီၤလၢယသ့ၣ်ညါဒံးဘၣ်, ယတဒိးန့ၢ်ဘၣ်တၢ်ကစီၣ်ဒံးဘၣ်. ဒီး ပကလဲၤကဒါဒီးဆူညါအသီတခါကဒီးနီၤ, ပကလဲၤကဒါကဒီးဆူညါအသီတခါကဒီးနီၤ, တၢ်ဂီၤမူအိၣ်စ့ၢ်ကီးလီၤ. တၢ်ဂီၤမူစ့ၢ်ကီးလီၤ လၢခဲမးထး သုးက့လွံၢ်စးထီၣ်မၤကဒီး ခူၣ်ကဒီးထူခူၣ်ကဒီးခဲဒီးလံ, ဖဲခဲမးထးန့ၣ်နီၤ. အဃိဒီးထံဖိကီၢ်ဖိဒီးကမျၢၢ်ဒုးဖဲန့ၣ် အိၣ်ဧါတအိၣ်ဒုးတဲဘၣ် ဆိကမိၣ်ညါ ထီၣ်ဘၣ်ဖၠိထီၣ်မၤမီၢ်ခဲခဲမးထးန့ၣ် သဝီဖိအိၣ်န့ၣ်က့ နအိၣ်ဒၣ်လၢတၢ်ကက့ၤမၤဒၣ် မုၢ်ဆ့ၣ်မုၢ်ဂီၤလီၤ. အိၣ်လၢကီၢ်ကၠီၣ်တဲာ်ခီတကပၤဒီးကက့ၤမၤမုၢ်ဆ့ၣ်မုၢ်ဂီၤတဲတဘၣ်ဘၣ်. အဃိန့ၣ် အဝဲသ့ၣ်စးထီၣ်ခူၣ်ထူခူၣ်လွဲလံနီၤ, ကခူၣ်ဒီးဝဲ, ကခူၣ်ဒီးဝဲ, ပတဲနာ်က့တန့ၢ်ဘၣ်, ပတြီနာ်က့တန့ၢ်လၢၤဘၣ်, အိၣ်ဒီးလၢပဘၣ်ဟ့ၣ်ဂံၢ်ယဘါသုဝဲသ့ၣ်လီၤ, ခူၣ်ဒီးဝဲ, ခူၣ်ဒီးကစၢၢ်ကလိလီၤဘျ့လီၤဘျးကဲတဝဲ တၢ်ပျီလံာ်ပူၤလံာ်ပူၤ ခိၣ်ခဲလၢာ်န့ၣ် ဆံးကတုာ် လၢဖိစၢၤလံၤစိၤန့ၣ် တဘၣ်ဆိကမိၣ်လၢၤ, ဆိကမိၣ်လၢသုစိၤဝဲလီၤ, သုခိၣ်သုပာ်ဖှိၣ်သုစ့ဒီးသုအီၤလၢသုဖိစၢၤလံၤစိၤသ့လဲၣ်. အဃိဒီးဖိစၢၤလံၤစိၤန့ၣ် ပတဆိကမိၣ်လၢၤဘၣ်. ပကဆိကမိၣ်ထဲဒၣ် ပစိၤအံၤလီၤ. ပမ့ၢ်တခူၣ်အီၤဘၣ်ဒီး ထံဂၤကီၢ်ဂၤဟဲခူၣ်က့ၤဝဲဒၣ်ဒီး ပယီၤဆါဒီးဝဲဒီး ထံဂၤကီၢ်ဂၤ ထံဂၤကီၢ်ဂၤဟဲဒုးလီၤကူၣ် ထူၣ်ခူၣ်လူၤလူၤထူၣ်ခူၣ်လီၤကလဲကွံာ် ဘၣ်ဆၣ်န့ၣ်က့ အံၤဒ်သိးယတၢ်သ့ၣ်ညါန့ၣ် မ့မ့ၢ်လၢ သုးက့လွံၢ်န့ၣ် အိၣ်ဒၣ်ဟံးန့ၢ်ဝဲတၢ်ဘံၣ်တၢ်ဘၢလီၤ. တၢ်လၢအခူၣ်ထူၣ်ခူၣ်ခဲဂီၤန့ၣ် အိၣ်ဒၣ်လၢထံဂၤကီၢ်ဂၤလီၤ. ထံဂၤကီၢ်ဂၤခီပနံၣ်ဟဲနုာ်လီၤဒီးမၤအီၤဒၣ်လီၤ. နကဲန့ၣ် ထံဂၤကီၢ်ဂၤန့ၣ်မ့ၢ်ဒၣ်တြီလီၤ. ကမၤပျီသ့ၣ် ဖဲဒၣ်ထီၣ်မၤဖျိထီၣ်မၤမီလ့ကဘျး တစီၤဝဲန့ၣ်မး ဒ်သိးယဒိးန့ၢ်တၢ်ကစီၣ်မ့ၢ်ဒၣ်တြီလီၤ. တြီခီပနံၣ်ဟဲနုာ်လီၤ. မ့မ့ၢ်လၢ သုးက့လွံၢ်ဝဲန့ၣ် ကဘၣ် သုးက့လွံၢ်လၢဘၣ်မူဘၣ်ဒါဖဲဒၣ်ဟီၣ်ကဝီၤန့ၣ်နီၤ အိၣ်ဒၣ်လၢတၢ် ကဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢ ဒီးကဘၣ်လုၢ်အီၣ်လုၢ်အီဝဲဒီးပှၤမၤတၢ်ဖိလီၤ. ကဘၣ်လုၢ်အီၣ်လုၢ်အီပှၤမၤတၢ်ဖိဖဲန့ၣ်, အဃိန့ၣ် အဝဲသ့ၣ်ဟဲလီၤဟံးဝဲဒၣ် ဖဲဒၣ်သုးခိၣ်ထံမူအမံၤပှၢ်ဟံၣ်န့ၣ် ဟုသးအထုး 300 န့ၣ် မ့ၢ်က့ၤထီၣ် နစိာ်တဝဲလၢာ်လံယၤတဲတဘၣ်ဘၣ်, ဖဲအပူၤကွံာ်ဒံးစိာ်ဝဲတလၢာ်ဒံးဘၣ်. အဃိန့ၣ်ခဲန့ၣ် သုးက့လွံၢ် ပမ့ၢ်တဲသုးက့လွံၢ်ဒီး ဘၣ်သုးက့ကိး ဘၣ်သုးရ့ၣ်ကိးရ့ၣ်ဒဲးလီၤ. မ့မ့ၢ်လၢသုးရ့ၣ် 11 ဧါ ဒုးမၤစံးဘီယဲၢ်တချုးဘၣ် ကိးနံၣ်လၢတၢ်ဒုးကဲထီၣ်, တနံၤန့ၣ်တဘျီခံဘျီတဘျီ တၢ်ဒုးမ့ၢ်ကဲထီၣ်ကဘီယူၤဟဲကွဲးလၢမံၤဖိလီၤ. ကိးနံၣ်ဒဲးလီၤ. မ့မ့ၢ်လၢသုးရ့ၣ် 11 တမၤစံးဘီယဲၢ်ချုးဘၣ်ဝဲ, ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါသၢဒူၣ်ဝဲန့ၣ် ကျဲသၢဘိဒီးဒုၣ်ဒါသၢဒူၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲလီၤ. ဒီးဒုၣ်ဒါအနီၣ်ဂံၢ်နီၣ်ဒွးန့ၣ် အါထီၣ်ရုၢ်ရုၢ်လီၤ. ဒီးထီၣ်ဒီးဝဲတပှၤထီဖိလၢဘျဲၣ်ဒီးတနီသရံၣ်ဒီး ဟံးဒုးထီၣ်ဝဲ ဟံးဒုးထီၣ်ဝဲတၢ်မၤလိဒီး ဆှၢထီၣ်ဝဲဒီး အနီၣ်ဂံၢ်နီၣ်ဒွးအါထီၣ်ဝဲရုၢ်ရုၢ်န့ၣ် အဃိန့ၣ် မ့မ့ၢ်လၢပမ့ၢ်တဲလၢသုးက့လွံၢ်ဒီး ဘၣ်ဝဲဒၣ်သုးရ့ၣ်ကိးရ့ၣ်ဒဲးလီၤ. အဃိန့ၣ်ဒီးတၢ်ပကတဲလၢပမ့ၢ် အဝဲဃီတမ့ၢ်လၢ ဖိမၤတဂ့ၤဝဲဒၣ် ဘၣ်မိၢ်ပၢ်, မိၢ်ပၢ်မၤတဂ့ၤဒီး ဘၣ်လၢဖိအဝဲဃီ မိၢ်ပၢ်မၤတဂ့ၤ ဘၣ်လၢဖိ, တမ့ၢ်လၢဖိမၤတဂ့ၤဒီး ဘၣ်မိၢ်ပၢ်တမ့ၢ်ဘၣ်. မိၢ်ပၢ်မၤတဂ့ၤဘၣ်ဒီး ဘၣ်လၢဖိလီၤဝဲန့ၣ်. အဃိန့ၣ် ခဲမၤထးနီၤ, န့ၣ်လၢ ဘၣ်ဃးလၢ ပှၤမၤအီၣ်ထူ, ပှၤမၤအီၣ်ခဲကနံၣ် ကပာ်လၢဒၣ် ယ Facebook နီၤ လၢ KTLA News တဘ့ၣ်န့ၣ်, အဃိန့ၣ် ယဘၣ်လၢသုတနာ်အီၤယၤဘၣ်မး, အဃိန့ၣ် ယကပာ်လၢနသုလၢ KTLA News တဘ့ၣ်န့ၣ် ဒီး သုကလဲၤနုာ်ကွၢ်လၢဖဲန့ၣ်, ယဘၣ်ယိၣ်လၢသုမ့ၢ်တနာ်အီၤယၤဘၣ်န့ၣ်မး, အဃိန့ၣ် ယဒိးန့ၢ်ဝဲဒၣ်တၢ်ဂီၤတၢ်ဖီၣ်ခဲလၢာ်လီၤနီၤ, ဘၣ်ထွဲလၢဒၣ်တၢ်မၤအီၣ်ထူမၤအီၣ်ခဲဖဲဒၣ်ခဲမၤထးန့ၣ်နီၤ, သုးက့လွံၢ် မၤအီၣ်ထူမၤအီၣ်ခဲဖဲခဲမၤထးန့ၣ် ဒီးထံအိၣ်ဒုအိၣ်နိဒီးဘၣ်ဒိဘၣ်ထံးဝဲဒၣ် ပှၤဟီၣ်ခိၣ်အကပၤ ပှၤတဲာ်ကျီၢ်ဃီကျီၢ်စ့ၢ်ကီးလီၤနီၤ. ဒီးတဟါညါန့ၣ် တလဲၤတၢ်ကစီၣ်လၢ ကဒုးသ့ၣ်ညါလၢက့ၤ ထံဖိကီၢ်ဖိဒီးကမျၢၢ်လၢကီၢ်ချၢကီၢ်ပူၤ, ကီၢ်သူလ့ၤအထံဖိကီၢ်ဖိဒီးကမျၢၢ်လၢကီၢ်ချၢကီၢ်ပူၤအိၣ်ဒၣ်ထဲန့ၣ်လီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ. မ်ခရံာ်အိၣ်ဖျဲၣ်အနံၤထီၣ်သီက့ၤ ဆိၣ်ဂ့ၤသုတၢ်သူၣ်ဖှံသးညီ, တၢ်မၤန့ၢ်အီၣ်ကဲနီၤ.